နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ် အဝဲတနံၤညါအံၤ ဖဲတၢ်ခံးလီၤအံၤလီၤ. တံၤသကိးသုးခိၣ်တဂၤ အဝဲဆှၢန့ၢ်ဝဲဒၣ်ယၤတၢ်ဂီၤတဘျုးဘ့ၣ်ညါ, ဒီးအဝဲတဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် တၢ်ဂီၤသ့ၣ်တဖၣ်န့ၣ်ဒီး ကဲထီၣ်ဝဲဒၣ်အသးဖဲဆိကလံ ဆိကလံန့ၣ်ဒီး ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၣ်ဘၣ်ဒ်န့ၣ် ဖဲအပူၤကွံာ်န့ၣ်ဒီး ယလဲၤဘၣ်က့ၤ တၢ်လီၢ်တတီၤန့ၣ် ယလဲၤဝဲဒၣ်ဖဲန့ၣ်န့ၣ်ဒီး အဝဲပသိၣ်ဒူသ့ၣ်တဖၣ်မၤန့ၢ်ကွံာ်ဝဲဒၣ်ပယီၤအသုးကလၢၤဖဲန့ၣ်တဖျၢၣ်, ဒီးတၢ်တဘျီန့ၣ် ယလဲၤထီၣ်တပာ်ဘၣ်, ယလဲၤထီၣ်တုၤတကုာ်လီၤဘျီ ယဟဲက့ၤကဒါက့ၤ, ယမၤတကဲဘၣ်, ဒီးတၢ်ဘံတဆဲးရၤတလၢဒီးတၢ်စူၤတၢ်ဘျ့ပယၤအဃိသတးဒီးန့ၣ်ဒီး တၢ်တဝီန့ၣ် ယမၢက့ၤယပုၢ်လဲၤက့ၤလၢယလီၢ်, ဒီးအဃိသတးဒီးသဝီတဖျၢၣ်န့ၣ်လီၤ. တနံၤညါအံၤခီန့ၣ်ဒီး ပယီၤလဲၤခးလီၤဝဲဒၣ်တၢ် အဂ့ၢ်အကျိၤန့ၣ်ဒီး ပှၤတတဲယၤဘၣ် ပှၤတဲယၤခံကျိၤသၢကျိၤခံထံၣ်သၢထံၣ်လီၤ. အဃိန့ၣ်ဒီး ယလဲၤနုာ်လီၤကွၢ်လၢ radio ကီၢ်လါကီၢ်သူလ့ၤ R2K အတၢ်ကစီၣ်, အဝဲဖီၣ်လီၤဝဲဒၣ် ကအိၣ်ဝဲဒၣ်လွံၢ်ကျိၤဖိလီၤ. ကွဲးလီၤဝဲဒၣ်ဖဲအပူၤကွံာ်တနၣ်ရံၣ်ဘျဲၣ်ဘျဲၣ်အံၤလီၤ. ဖဲယဆ့ၣ်နီၤဖးတၢ်ခါအံၤန့ၣ်ဒီး 9 နၣ်ရံၣ် 45 ပနံး အတၢ်န့ၣ်ကဘၣ်ဝဲဒၣ်ဖဲ 8 နၣ်ရံၣ်ကပိာ်ကပၤအံၤဆိကမိၣ်, အဝဲကွဲးဝဲဒၣ်ကကးအံၤ တဲဝဲဒၣ်တနံၤအံၤ လါနိၣ်ဝ့ဘၢၣ် 23 သီအနံၤ 2025 ဟါခီလီၤ 3 နၣ်ရံၣ် အမံးနံး 30 အဆၢကတီၢ်, သုးမီၤစိရိၤ သုး commission အသုး ကဘီယူၤဒုးသုး jet fighter ခံဘ့ၣ် လၢအအိၣ်ဟးထီၣ်ဝဲဒၣ်လၢ နေပြည်တော် ဟဲတ့ၢ်လီၤဝဲဒၣ်မ့ၣ်ပိၢ်လွံၢ်ဖျၢၣ် လွံၢ်ဖျၢၣ် ဖဲ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဒူပျၢ်ယၤ ဆူးကလံၤသဝီအဃိ ပှၤဘၣ်သံတဂၤ ဒီးဘၣ်ဒိသၢဂၤဝံၤ တၢ်မၤလိကၠိစ့ၢ်ကီးဟးဂီၤကွံာ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကွဲးလီၤဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ပထံၣ်ဘၣ်လၢ တၢ်ဂီၤသ့ၣ်တဖၣ်န့ၣ်ဒီး အဝဲတၢ်ဟးဂူာ်ဟးဂီၤဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဒီး ပှၤသံတဂၤ လၢတၢ်ဂီၤပူၤန့ၣ် အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ကဲထီၣ်အသးဖဲတၢ်တနံၤညါအံၤလီၤ. ဒီးပမ့ၢ်ဘၣ်ကွၢ်ဒ်သိးဒီး အဝဲ R2K ကွဲးလီၤဝဲဒၣ်န့ၣ်ဒီး ပယီၤအကဘီယူၤ jet fighter ကဘီဒုးသုးခံဘ့ၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ်ဖဲဆူးကလံၤန့ၣ်ဒီးလွံၢ်ဖျၢၣ်, အဃိသတးဒီးန့ၣ်ဒီး ယလဲၤကနၣ်ဒီးလၢအဝဲ HD Chai အဝဲတဲလီၤဝဲဒၣ်ဘၣ်ဃးဒီး တၢ်ဂ့ၢ်တၢ်ကျိၤတခါအံၤစ့ၢ်ကီး, တဲဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် စံၣ်တၢ်ဖးမး တဲဝဲ, ဒီးမ့ၢ်လီၤတၢ်တခါန့ၣ်ဒုး ပှၤကဘၣ်စံၣ်တၢ်ခီ, အဃိသတးဒီးန့ၣ်ဒီး ပမ့ၢ်တဲလိၤလိၤ ဒ်သိးလၢယလဲၤဘၣ်န့ၣ် မ့ၢ်သဝီလၢအမုာ်အခုၣ်လီၤ သဝီတဖျၢၣ်န့ၣ်, အဃိသတးဒီးန့ၣ်ဒီး ပသ့ၣ်ညါထွဲဘၣ်က့ၤတၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်န့ၣ်ဒီး ဘၣ်ဒိပသးဒိၣ်မး ပဆၢမုၢ်လၢ်လၢ တၢ်သုတကဲထီၣ်အါန့ၢ်အအံၤတဂ့ၤ, ဒီးဖဲအံၤန့ၣ်ဒီး R2K တဲဝဲဒၣ်ပှၤသံတဂၤဒီးပှၤဘၣ်ဒိသၢဂၤ, ဒီးဘၣ်ဒိသ့ၣ်တဖၣ်န့ၣ်ဒီး မ့ၢ်မၤသးကဲကလဲၣ်န့ၣ် ပတဲတဘၣ်ဘၣ် ဒီးပဆၢမုၢ်လၢ်လၢ အသုတကဲထီၣ်အဝဲတၢ်လီၤဘၣ်ယိၣ်နီတမံၤတဂ့ၤ. အဃိသတးဒီးန့ၣ်ဒီး ဒ်သိးဒီးပသ့ၣ်ညါအသိးလီၤ အဝဲန့ၣ်မ့ၢ်ဝဲဒၣ်ပယီၤ အတၢ်အၢတၢ်သီတခါ လၢအဲၣ်ဒိးမၤလ့ၤတုၤလ့ၤတီၤဝဲဒၣ် ပပှၤကလုာ်သ့ၣ်တဖၣ်လၢတၢ်လီၢ်ကိးတီၤဒဲးလီၤ. ယတဲတ့ၢ်လံထီဘိထီဘိလီၤ တၢ်လၢပယီၤန့ၣ် တဘၣ်သးရ့ပှၤလၢတၢ်အဲၣ်တၢ်ကွံဘၣ်, တဘၣ်သးမၤတၢ်မုာ်တၢ်ခုၣ်ဒီးပှၤဘၣ်. မ့ၢ်သ့န့ၣ် အဘၣ်သးဒိၣ်စိလၢပဖီခိၣ် ဘၣ်သးပၢပှၤလၢတၢ်လီၤပျံၤလီၤဖုး, အဲၣ်ဒိးမၤနၢၤအီၣ်ဃီၣ်ပှၤလီၤ. အဃိသတးဒီးန့ၣ်ဒီး အလီၢ်အိၣ်တပှၢ်ပှၢ်လီၤလၢပကဘၣ်ဒုးပှၤသ့ၣ်တဖၣ်အံၤလီၤ. ပမ့ၢ်တဒုးဘၣ်န့ၣ် အသုဝဲသ့ၣ်တဖၣ်ကဆီၣ်တံၢ်မၤနၢၤပှၤကကါအံၤရူၢ်ရူၢ်လီၤ. အဃိန့ၣ်ဒီး ပဟ့ၣ်ဂံၢ်ဟ့ၣ်ဘါက့ၤ ဒူဖိသဝီဖိလၢဘၣ်သဂၢၢ်ဒီး တၢ်ကီတၢ်ခဲလၢတၢ်တဘျီညါအံၤ ကိးဒံကိးဂၤ, သုဝဲသ့ၣ်တဖၣ်န့ၣ်ဒီး ကပာ်ဆူၣ်သး, ဒီးပှၤလၢအသံသ့ၣ်တဖၣ်န့ၣ်ဒီး လၢအသံတဂၤန့ၣ်ဒီး တသ့ၣ်ညါဘၣ်, မ့ၢ်ကၠီၤသူအမ့ၢ်ကၠီၤဝါအမံၤအသၣ်န့ၣ် ဒုးတဘၣ်တၢ်ပာ်ဖျါဝဲဒၣ်ဘၣ်, ဒီးပာ်ဖျါဃုာ်တၢ်သးအုးဒီးဒူၣ်ဖိထၢဖိဖဲန့ၣ်စ့ၢ်ကီး, ဒီးပှၤလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ်ဒီး ပဆၢဂ့ၤဆၢဝါက့ၤ အသုဝဲကဘျါက့ၤဝဲဒၣ်ချ့ချ့, မ့မ့ၢ်လၢဒူသဝီတၢ်အိၣ်သးန့ၣ် ဒုးမၤသးဒ်လဲၣ်ဒုးတသ့ဘၣ်. အဃိသတးဒီးတၢ်လီၢ်တၢ်ကျဲလၢ အအိၣ်လၢထံဆၢကီၢ်ဆၢကိးတီၤဒဲးန့ၣ် မ့ၢ်တၢ်လီၢ်လၢအလီၤဘၣ်ယိၣ်ခဲလၢာ်န့ၣ်လီၤ. တၢ်လီၢ်တၢ်ကျဲသ့ၣ်တဖၣ်န့ၣ် တၢ်ဒုးတၢ်ယၤမ့ၢ်တကဲထီၣ်လၢအကိာ်ပူၤဘၣ် ဘၣ်ဆၣ်သနာ်က့ ခီဖျိလၢ ပယီၤသုးအတၢ်သူၣ်က့ၣ်သးက့ၣ် အတၢ်အဲၣ်ဒိးဒိၣ်စိလၢကလုာ်ဒူၣ်သ့ၣ်တဖၣ်အဖီခိၣ် အဲၣ်ဒိးဟဲမၤနၢၤအီၣ်ဃီၣ် ထဲတမ့ၢ်လၢပသုးမုၢ်သံၣ်ဘိဘၣ်, ပပှၤကလုာ်ဒူသဝီသ့ၣ်တဖၣ်သနာ်က့ အသုဝဲတရ့ဝဲဒၣ်ဘၣ်. ဒ်သိးဒီးအဝဲတၢ်ကစီၣ်လၢပာ်ဖျါဝဲဒၣ်န့ၣ် ခးလီၤပှၤသဝီပူၤဆံးဆံးလီၤ. အဃိသတးဒီးန့ၣ် အတၢ်တိာ်ပာ်လၢဒူဖိသဝီဖိသ့ၣ်တဖၣ်ဖီခိၣ်န့ၣ် ပသ့ၣ်ညါတၢ်လီၤ. တမ့ၢ်တၢ်ဂ့ၤလၢပဝဲဒၣ်သ့ၣ်တဖၣ်ဖီခိၣ်ဘၣ်. အဃိသတးဒီးအဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တခါလၢလီၤသးဘၣ်ဒိဒိၣ်မးန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.